ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်တနၤညါအံၤ အဝဲဒၣ်ယအိၣ်ဒီးတၢ်ရၤလီၤလၢအပူၤကွံာ်လါထီၣ်ခွံသီတခါလၢသုးက့လွံၢ် အဝဲဒၣ်ပာ်ဖျါထီၣ်ဝဲဒၣ် ပှၤလၢအပၣ်ဃုာ်ပၣ်ဂီၢ်လၢတၢ်မၤနၢၤ ဖဲအပူၤကွံာ် လၢတၢ်ထီၣ်မၤန့ၢ်ကွံာ်ဝဲဒၣ်ပယီၤသုးကလၢၤသ့ၣ်တဖၣ် ကရူၢ်ကရၢသ့ၣ်တဖၣ်အမံၤအသၣ်န့ၣ်လီၤ. အဝဲကွဲးလီၤဃာ်ဝဲဒၣ်ကကးအံၤ ကညီဒီကလုာ်စၢဖှိၣ်ကရၢ ဘျံးတဝဲၢ်ကီၢ်ရ့ၣ် လံာ်ဟ့ၣ်လၤကပီၤတၢ်မၤနီၣ် အဝဲန့ၣ်ဒီးမ့ၢ်ဝဲဒၣ် ပကတဲတ့ၢ်မးလၢတၢ်ဂ့ၤတၢ်ဝါတခါလၢပကဘၣ်ဒုးသ့ၣ်ညါလီၤပသး ကကဲထီၣ်ဝဲဒၣ်ပှၤလၢအအိၣ်ဒီးတၢ်စုလီၤဃုာ်တဘျီညါအံၤ အသးဂံၢ်ဘါန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ KNU ကညီဒီကလုာ်စၢဖှိၣ်ကရၢ ဘျံးတဝဲၢ်ကီၢ်ရ့ၣ် လံာ်ဟ့ၣ်လၤဟ့ၣ်ကပီၤတၢ်မၤနီၣ် 2025 နံၣ် လါမ့ၤ 2 သီတုၤ လါမ့ၤ 9 သီ 2025 နံၣ်အတီၢ်ပူၤ တၢ်ထီၣ်မၤန့ၢ်ထံခံကီၢ်ဆၢ စကခ သုးကလၢၤအပူၤ KNU KNLA သုးက့လွံၢ် ဒီးပှၤလၢအနုာ်လီၤပၣ်ဃုာ်လၢတၢ်ဒုးပှဲၤဒီးတၢ်သူၣ်ဆူၣ်သးဆူၣ် တၢ်ပၢဆှၢဂံၢ်ဘါကရူၢ်တဖၣ် လံာ်တၢ်ဟ့ၣ်လၤကပီၤဝဲအံၤန့ၣ် တၢ်ပာ်လုၢ်ပာ်ပှ့ၤဒီးပာ်ပနီၣ်ဝဲဒၣ်န့ၣ်လီၤ. အဝဲအံၤဒ်သိးဒီးယတဲန့ၣ်လီၤ မ့ၢ်တၢ်လၢအဂ့ၤဒိၣ်မး ဘၣ်မနုၤအဃိသတးလဲၣ် တၢ်ဖံးသကိးမၤသကိးတဘျီညါအံၤ ခီပညီကရူၢ်ကရၢသ့ၣ်တဖၣ်အံၤမ့ၢ်တပၣ်ဘၣ်န့ၣ် ပတၢ်ဖံးတၢ်မၤ ပတၢ်မၤနၢၤသ့ၣ်တဖၣ် ကဲထီၣ်အသးတသ့ဘၣ်. အဃိသတးဒီးန့ၣ်ဒီး ပှၤသ့ၣ်တဖၣ်ကြၢးဘၣ်လၢကဘၣ်အိၣ်ဒီးတၢ်ဟ့ၣ်လၤဟ့ၣ်ကပီၤအသုဝဲနီၢ်နီၢ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ သုးခိၣ်ဒိၣ်စိ ဝံသးစူၤ သုးဒိၣ်စိသနူ ကလီၤမၢ်ကွံာ် ဒီးတၢ်ကသူၣ်ထီၣ်ကီၢ်စၢဖှိၣ်တၢ်မုာ်တၢ်ခုၣ်အဂီၢ် ကရူၢ်ကရၢသူၣ်ဘီၣ်သးစၢ် သုးဖိသံၣ်ဖိလၢဟ့ၣ်လီၤသးတဖၣ်စ့ၢ်ကီး လၢတၢ်ယူးယီၣ်ပာ်ကဲအါ ပပာ်လုၢ်ပာ်ပှ့ၤဒီးပာ်ပနီၣ်အဝဲသ့ၣ် လၢတၢ်မၤနီၣ်မၤဃါအပူၤန့ၣ်လီၤ. ဝံၤဘျီန့ၣ်ကွဲးကဒီးဝဲဒၣ်ဆူမဲာ်ညါ ပပာ်ဖှိၣ်ထီၣ်ပဂံၢ်ပဘါ လၢတၢ်ဃူတၢ်ဖိးအပူၤ အခဲအံၤ ပဒိးန့ၢ်ဘၣ်တၢ်မၤနၢၤအဂီၢ် ကျဲလၢတၢ်ကူၣ်သ့မ့ၢ်ဂ့ၤ, ကျိၣ်စ့မ့ၢ်ဂ့ၤ, ပှၤလၢမၤစၢၤတၢ်လၢကျဲအကပၤကပၤအဘိဘိတဖၣ် ပပှၤသုးဖိသံၣ်ဖိ လၢအနုာ်လီၤလၢတၢ်ဒုးပူၤတဖၣ် ဒ်သိးဒီးကပူၤဖျဲးဒီးတၢ်ကီတၢ်ခဲ တၢ်လီၤဘၣ်ယိၣ်အဂီၢ် ပှၤလၢဃ့ဘါထုကဖၣ်တၢ် ဒီးဆှၢပှၤလၢတၢ်ထုကဖၣ် ဒီးမၤစၢၤပှၤလၢသးဂံၢ်ဘါ ကမျၢၢ်ထံဖိကီၢ်ဖိတဖၣ် ပစံးဘျုးစံးဖှိၣ်ဘၣ်အဝဲသ့ၣ်ဒိၣ်မး ပာ်လၤပာ်ကပီၤအီၤန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ ထံခံတၢ်ဒုးသုးကလၢၤအဝဲအံၤ တၢ်မၤန့ၢ်ကွံာ်အီၤခဲလၢာ်ခဲဆ့လၢ 8 သီအတီၢ်ပူၤ ပှၤလၢအနုာ်လီၤပၣ်ဃုာ်လၢတၢ်ဒုးပူၤ သုးကရူၢ်ကရၢတဖၣ် အိၣ်ဖျါဝဲဒ်အဖီလာ်အံၤအသိးန့ၣ်လီၤ. ပှၤအဝဲအံၤမ့ၢ်ဝဲဒၣ်တၢ်ကရူၢ်ကရၢ ပၣ်ဃုာ်ဝဲဒၣ်ခဲလၢာ်န့ၣ် အဖု 20 တိခိၣ်တဖု ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့လွံၢ် သုး ဝံသးစူၤ သုးက့လွံၢ်သ့ၣ်သုးကရူၢ်တဖၣ် သ့ၣ်သုးကရူၢ်တဖၣ် အဝဲကွဲးဝဲဒၣ်ကကန့ၣ်လီၤ. ဝံၤဘျီန့ၣ်ခံ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့လွံၢ် သုးရ့ၣ် 10 သၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးက့လွံၢ် သုးရ့ၣ် 11 လွံၢ် ကညီဒီကလုာ်သုးမုၢ်ဒိၣ် KNLA သုးက့လွံၢ် သုးရ့ၣ် 203 ယဲၢ် KNLA သုးက့လွံၢ် KNDO သုးရ့ၣ်နွံ ဃု KNU ဘျံးတဝဲၢ်ကီၢ်ရ့ၣ်သ့ၣ်ပှၢ်ဝဲၤကျိၤ နွံ NUG ကမျၢၢ်တၢ်ဒီသဒၢသုးမုၢ်ဒိၣ် ဒဝဲၤကီၢ်ရ့ၣ်သုးရ့ၣ်တၢ ဃိး NUG ကမျၢၢ်တၢ်ဒီသဒၢသုးမုၢ်ဒိၣ် ဒဝဲၤကီၢ်ရ့ၣ်သုးရ့ၣ်ခံ ခွံ FFD Force for Federal Democracy 10 KDSF Karen Drone Special Force 11 Dragon Square UAV 12 ဘိၣ်ပျ့ၤကီၢ်ဆၣ် CDM သုးကရူၢ် 13 ဒဝဲၤကမျၢၢ်တၢ်ထူၣ်ဖျဲးသုးမုၢ်ဒိၣ် TPLF 14 KNPF Karen National Police Force 15 Sky Ghost Drone Force 16 ပယီၤကမျၢၢ်တၢ်ထူၣ်ဖျဲးသုးမုၢ်ဒိၣ် BPLA အအံၤတဒူၣ်အံၤလၢညါအိၣ်လၢသုးက့ယဲၢ်တကပၤနီၤ လဲၤပၢၢ်ထီၣ်လၢသုးက့လွံၢ်တကပၤ အဝဲအံၤမ့ၢ်ဝဲဒၣ်တၢ်လဲၤမၤစၢၤလိာ်သးနီၢ်နီၢ်လီၤ. 17 သုးက့လွံၢ် သုးလီၤဆီကရူၢ် 18 သုးက့လွံၢ် သုးရ့ၣ် 12 sniper ကရူၢ် 19 ဒူသဝီဘံၣ်ဘၢကရူၢ်တဖၣ် 20 အကတၢၢ် ဟီၣ်ကဝီၤပူၤ အိၣ်ဝဲလီၢ်ကဝီၤဖိတဖၣ် အဝဲန့ၣ်မ့ၢ်ဝဲဒၣ် ပှၤလၢအပၣ်ဃုာ်ပၣ်ဂီၢ်လၢသုးက့လွံၢ်တၢ်မၤနၢၤဖဲအပူၤကွံာ်အံၤန့ၣ်လီၤ. ပစံးဘျုးစံးဖှိၣ်ဘၣ် ပှၤလၢအပၣ်ဃုာ်ပၣ်ဂီၢ်သ့ၣ်တဖၣ်, ပှၤလၢအဟ့ၣ်လီၤသးသ့ၣ်တဖၣ်, ပှၤလၢအတူၢ်ဆါသးသ့ၣ်တဖၣ်, တနီၤနီၤ ယဆိကမိၣ်သးကဘၣ်ဟ့ၣ်လီၤကွံာ် သွံၣ်ထံသးသမူကအိၣ်, တနီၤနီၤကဘၣ်ဒိဘၣ်ထံး, တနီၤနီၤန့ၣ် တဘၣ်တၢ်နီတမံၤဘၣ်, တမံၤတဂ့ၤတလါဂ့ၤဒီး ပစံးဘျုးဘၣ်သု လၢသူၣ်လၢသးဒီဖျၢၣ်လီၤ. ကညီဒီတကလုာ် ပဝဲဒၣ်ပပာ်ကဖၢလၢသးလၢသုဖီခိၣ် လၢသုတၢ်ဖံးသကိးမၤသကိးလၢတၢ်ဃူတၢ်ဖိးတဘျီညါအံၤန့ၣ်လီၤ. အဃိသတးဒီးန့ၣ် အဝဲအံၤမ့ၢ်ဝဲဒၣ်မံၤသ့ၣ်တဖၣ် လၢအိၣ်ဒီးတၢ်စုလီၤဃုာ်လၢတၢ်မၤနၢၤတဘျီညါအံၤန့ၣ်လီၤ. ပစံးဘျုးစံးဖှိၣ်ဘၣ်သုဒိၣ်မးန့ၣ်လီၤ. အဝဲအံၤဘၣ်စံးဘျုးစ့ၢ်ကီး တံၤသကိးတဂၤလၢအဝဲကွဲးဒုးကဲထီၣ်န့ၢ်ကဒါက့ၤယၤ လၢပှၤကညီအကျိာ် မ့တမ့ၢ်ဘၣ်ခီန့ၣ် မ့ၢ်ကွဲးဃာ်ဝဲဒၣ်လၢပှၤကညီကျိာ်ဧါ, လၢမတၤဒ်လဲၣ်ယတထံၣ်ဘၣ်, ဘၣ်ဆၣ်သနာ်က့ဒီး အဝဲကွဲးဆှၢန့ၢ်ယၤအဃိသတးဒီးန့ၣ်ဒီး ယဘၣ်စံးဘျုးဘၣ်အီၤ, အဝဲဒၣ်မၤစၢၤယၤထီဘိ လၢတၢ်ကစီၣ်စ့ၢ်ကီးန့ၣ်လီၤ. ကဲ, အဝဲအံၤမ့ၢ်ဝဲဒၣ် တၢ်ဒုးသ့ၣ်ညါ တၢ်ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲထဲအံၤလီၤ. တၢ်ဘျုး.